ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 7 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဝဲတၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ. သုးက့တၢနီၤ ဖဲကၠဲၣ်ထိၣ်ကီၢ်ဆၣ်အပူၤဒုၣ်ဒါ တၢ်လီၢ်ယဲၢ်တီၤ တၢ်နုာ်ခးဒီး drone ယဲၢ်ဒီးကျိဖးဒိၣ်ယဲၢ် တၢ်ကစီၣ်ပာ်ဖျါနီၤ. ဒီးဒုၣ်ဒါသုးမီၤစိရိၤသံဝဲဒၣ်ယဲၢ်ဂၤ. သုးက့လွံၢ်ဖဲဒဝဲၢ်နီၤ ယ့ၤဖၠူၤကီၢ်ဆၣ် ဒုၣ်ဒါသုးမီၤစိရိၤအိၣ်ဆီလီၤအသး ဖဲပၢပြးခိၣ်နၢ် အဟံၣ်တၢ်နုာ်လီၤခးဝဲဒၣ်သံဝဲလွံၢ်ဂၤ တၢ်ကစီၣ်ပာ်ဖျါတခါဒီးနီၤ. ဒီးသီခါတခါမ့ၢ်ဒၣ် ဝ့ၢ်တကူၣ်ဒီးမဲဆီးနီၤ ကစးထီၣ်ဝဲဒၣ်ဖဲလါအ့ဖြ့ၣ် 8 သီ တုၤအသီ 10 ခဲမုၢ်ဆ့ၣ်နီၤ ခဲမုၢ်ဆ့ၣ်တုၤလၢအသီ 10 နီၤ လၢဂ့ၢ်ဂီၤအူအဂီၢ်နီၤ MNA နီၤ ကဘီယူၤ ကလဲၤက့ၤဝဲမးနီၤ. ခီဖျိ တၢ်ကစီၣ်ခိၣ်တီန့ၣ်ကွဲးယဲၢ်မးနီၤ အတၢ်ဂ့ၢ်မိၢ်ပှၢ်န့ၣ် တၢ်အိၣ်ဝဲလၢအဂ့ၢ်ဂီၤအူတၢ်ဂီၢ်န့ၣ် အတၢ်ဂ့ၢ်န့ၣ် ကမ့ၢ်ဝဲဒၣ်လၢ မ့ၢ်ဝံၤဒ်န့ၣ် ပှၤမ့ၢ်ထီၣ်သ့မးနီၤ ပထီၣ်သ့ဝဲန့ၣ်ခဲန့ၣ် ကဆှၢက့ၤဝဲဒၣ် အဝဲသ့ၣ်အခ့အပှၤလၢဖဲမၠၣ်ဝတံၤ အစုပူၤ အဝဲဒၣ်ဝ့ၢ်ပူၤလၢသ့ၣ်တဖၣ်နီၤ အဝဲ တၢ်ပီၣ်တၢ်ပီဝဲဒၣ်ဒီး ကီၢ်ကၠီၣ်တဲၣ်အပဒိၣ်လီၤ ဝဲဒၣ်ကီၢ်ကၠီၣ်တဲၣ်တၢ်ကမၤစၢၤအီၤနီၤ ကတဲဆိလၢ သုးက့တၢနီၤ သုးက့တၢန့ၣ် ဖဲကၠဲၣ်ထိၣ်နီၤ ဒီးမိၢ်ပလ့ၣ် တၢ်သမံသမိးတြဲၤနီၤ ဒီးဝဲဒၣ် ရွှေစေတီ ဒီး ငွေစေတီ ဃိၣ်အလူၢ်ခိၣ်နီၤ အတၢ်လီၢ်ခဲလၢာ်န့ၣ်ယဲၢ်တီၤ ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်တဖၣ်န့ၣ် ပှၤလဲၤနုာ်ခးဒီး drone ယဲၢ် ခးဒီးကျိဖးဒိၣ်ယဲၢ်နီၤ ဒုၣ်ဒါသုးမီၤစိရိၤသံဝဲဒၣ် ဒီးယဲၢ်န့ၣ် ခဲလၢာ်အိၣ်ဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါနီၤ. တလၢကီၢ်စဲၣ်ဖဲကၠဲၣ်ထိၣ်ကီၢ်ဆၣ်မိၢ်ပလ့ၣ် တၢ်သမံသမိးတြဲၤတၢ်လီၢ်တတီၤနီၤ ဒီး ရွှေစေတီ ငွေစေတီ အဝဲဒၣ် အဃိၣ်နီၤ ဖယါကိနီၤ အဃိၣ်လူၢ်တၢ်လူၢ်ခိၣ်တၢ်လီၢ်သ့ၣ်တဖၣ်န့ၣ် ခဲလၢာ်တၢ်လီၢ်ခဲလၢာ်ယဲၢ်တီၤနီၤ ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဆီလီၤသးကန့ၣ်အဃိန့ၣ် ပှၤလဲၤနုာ်လီၤခးဝဲဒၣ်ဒီး drone နီၤ ခးဒီးဝဲဒၣ်ကျိဖးဒိၣ်ယဲၢ်ကန့ၣ် ဒုၣ်ဒါသုးမီၤစိရိၤန့ၣ်သံဝဲဒၣ် အပှၤသုးဖိဒီးယဲၢ် ဒုၣ်ဒါသုးမီၤစိရိၤအပှၤသုးဖိန့ၣ်ခဲလၢာ်ယဲၢ်ဂၤ တၢ်လီၢ်ဟီဒီးယဲၢ်တီၤယဲၢ်နီၤ ပှၤခါန့ၣ်သံဝဲယဲၢ်ဂၤအိၣ်ဝဲန့ၣ် နမ့ၢ်ဝဲဒၣ်လၢကၠဲၣ်ထိၣ် တၢ်ပၢဆှၢကရူၢ်ကရၢ မ့ၢ်ဝဲဒၣ်လၢ KRS စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤနီၤ လါအ့ဖြ့ၣ် 6 သီ မုၢ်ထူၣ်ထီၣ်ဆၢကတီၢ်နီၤ ဖဲ 12 နၣ်ရံၣ် 19 မံးနံး ဆၢကတီၢ်န့ၣ်နီၤ ဖဲကၠဲၣ်ထိၣ်ကီၢ်စဲၣ် ကၠဲၣ်ထိၣ်ကီၢ်ဆၣ်နီၤ ဖဲမိၢ်ပလ့ၣ်တၢ်သမံသမိးတြဲၤ ဒုၣ်ဒါသုးမီၤစိရိၤအိၣ်ဆီလီၤသး ဖဲ ရွှေစေတီ ငွေစေတီ ဃိၣ်လူၢ်တၢ်လီၢ်သ့ၣ်တဖၣ်န့ၣ် တၢ်လဲၤခးဒီး drone ဒီးခးဒီးဝဲကျိဖးဒိၣ် 60 မမ အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲတၢ်န့ၣ် ဖဲဒုၣ်ဒါသုးမီၤစိရိၤဖဲဃိၣ်လူၢ်တၢ်ဖီခိၣ်သ့ၣ်တဖၣ်န့ၣ် ပှၤလဲၤခးဒီး drone မ့ၣ်ပိၢ်ခံဖျၢၣ်ကန့ၣ်အဃိ ဒုၣ်ဒါသုးမီၤစိရိၤန့ၣ်သံဂၤမဲာ်ဘျီခံဂၤနီၤ. ဒီးလၢမိၢ်ပလ့ၣ်တၢ်သမံသမိးတြဲၤနာ်က့န့ၣ် ပှၤလဲၤခးဝဲဒၣ် ဒီး 60 မမနီၤ ကျိဖးဒိၣ်န့ၣ်သၢဖျၢၣ် တၢ်ခးဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ်သံဝဲဒၣ်သၢဂၤနီၤ ဘၣ်ဒိဝဲဒၣ်ယဲၢ်ဂၤ အိၣ်ဝဲဒၣ်ဂ့ၤန့ၣ် တကးဒံးဘၣ် ယဲၢ်အကါသ့ၣ်တဖၣ်န့ၣ် တၢ်ဟးဂီၤဝဲဒၣ်ခံခိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒ်န့ၣ်အသိးလၢကၠဲၣ်ထိၣ်ကီၢ်ဆၣ်ဖဲလဲၣ်ပၣ်ပ့ၤ သ့ၣ်ယဲၢ်ကိနီၤ ဖဲလဲၣ်ပၣ်ပ့ၤ တရံးအထူၣ်နီၤ တၢ်သွၣ်ခိၣ်တၢ်လီၢ်တတီၤန့ၣ်ဒီး အဝဲဒၣ် အ့ကဘိ အဝဲဒၣ်တၢ်ဝးတၢ် တၢ်လီၢ်ခံတီၤန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးတဖၣ်န့ၣ် တၢ်လဲၤခးဝဲဒၣ်ဒီး drone က့ၤဒီးတခါလၢ 60 မမ ကျိဖးဒိၣ် အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဖဲမဟါန့ၣ်လါအ့ဖြ့ၣ် 6 သီနီၤ မုၢ်ဟါလီၤ 5 နၣ်ရံၣ်မံးနံးဆၢကတီၢ်န့ၣ်နီၤ ဖဲလဲၣ်ပၣ်ပ့ၤသ့ၣ်ယဲၢ် တၢ်သွၣ်ခိၣ်န့ၣ်နီၤ ပှၤလဲၤနုာ်လီၤခးဝဲဒၣ်ဒီး drone ယဲၢ်ဖျၢၣ်နီၤ ဒီး 60 မမ န့ၣ်လွံၢ်ဖျၢၣ် ကန့ၣ်အဃိဒီး ဒုၣ်ဒါသုးမီၤစိရိၤတၢ်တီၤန့ၣ်သံဝဲဒၣ် အဘၣ်ဒိဝဲဒၣ်လွံၢ်ဂၤ နးနးကလဲာ်အိၣ်ဝဲဒၣ်န့ၣ် အဘၣ်ဒိန့ၣ် ပၣ်ဃုာ်ဝဲဒၣ်ဒီး တၢ်ခွဲမူတဂၤနီၤ အသုးဒ့ခိၣ်တဂၤနီၤ တၢ်ဘၣ်ဒိဝဲဒၣ်လၢအစုစ့ၣ် ဒီးအနၢ်တဂၤ ဘၣ်ဒိဝဲအိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး လၢတၢ်ဝးတၢ် ဒုၣ်ဒါသုးမီၤစိရိၤ အိၣ်ဆီလီၤသးတၢ်လီၢ်တတီၤန့ၣ် ပှၤလဲၤခးဒီး drone မ့ၣ်ပိၢ်ခံဖျၢၣ်နီၤ ကန့ၣ်အဃိဒီး တၢ်သံတၢ်ဘၣ်ဒိဘၣ်ထံးအီၤန့ၣ် ဘၣ်လၢပဃုသ့ၣ်ညါဘၣ်အဖၢန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ပှၤလဲၤခးဝံၤကန့ၣ်ဝံၤလီၢ်ခံဘျီန့ၣ် အဝဲ ခးတပျုၢ်တပျီၤဝဲကျိဖးဒိၣ်ဖဲအဘူး လီၢ်ကဝီၤဖဲအဘူးအသးလၢတၢ်ခိၣ်တၢ်ဃၢၤသ့ၣ်တဖၣ်နီၤ အိၣ်ဝဲအါဂီၢ်န့ၣ်လီၤနီၤ. ဒီးတၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤ မ့ၢ်လၢကၠဲၣ်ထိၣ် သုးက့တၢ်ပၢပြးလီၢ်ကဝီၤမးနီၤ သုးက့တၢ်ပၢပြးကီၢ်သူလ့ၤပၢပြးလီၤ မ့ၢ်လၢကၠဲၣ်ထိၣ်တၢ်ပၢဆှၢကရူၢ်ကရၢ သုးပာ်ဖှိၣ်မ့ၢ်လၢ KRF နီၤ ပဝဲဒၣ် KNU KNLA နီၤ ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ဃုာ်ဒီး NAT Has နီၤ ဒီး YEF တရၣ် သုးက့တၢ PDF အသုးရ့ၣ်သ့ၣ်တဖၣ်ဒီး တီယံကါသုးကရၢနီၤ ဒီးခယါနီၤ PDF ဒီးကၠဲၣ်ထိၣ် ပကဖ သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးလၢတၢ်ပၢဆှၢကရူၢ်ကရၢတပၤဃီန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်ဒီး ဂုၤလီၢ်ခံန့ၢ်ဝဲဂ့ၤဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကၠဲၣ်ထိၣ်ကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဒ်သိးလၢအဂံၢ်အဘိတဲာ်ဝဲန့ၣ်နီၤ ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဒုးဝဲဒၣ် ဒ်အဂံၢ်ဘိတဲာ်တစုန့ၣ်လီၤနီၤ. ကန့ၣ်အဃိန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ပကဒီသဒၢဝဲဒၣ်ကမျၢၢ်ဖိ ကမျၢၢ်ထံဖိကီၢ်ဖိအဝဲဒၣ်အဟံၣ်အဃီနီၤ အသးသမူသ့ၣ်တဖၣ်အိၣ်ကန့ၣ်အသိးန့ၣ်နီၤ မ့ၢ်ဘၣ်ဃးလၢ ကမျၢၢ်ထံဖိကီၢ်ဖိတၢ်ကဘၣ်ဒိဘၣ်ထံးအဂီၢ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ပတမၤနီတမံၤဘၣ်နီၤ. ဒ်သိးထံဖိကီၢ်ဖိသ့ၣ်န့ၣ် သုတအတၢ်ဟးဂူာ်ဟးဂီၤမးနီၤ သုတအိၣ်ဂ့ၤအဂီၢ်န့ၣ် ပမၤပိၢ်ဖးန့ၢ်မ့ၣ်ပိၢ်သ့ၣ်တဖၣ်နာ်က့န့ၣ် ပကမၤလၢအဂ့ၤကတၢၢ်မးနီၤ ပာ်ဖျါဝဲဒၣ်ဒုးသ့ၣ်ညါဝဲဒၣ် ကမျၢၢ်ထံဖိကီၢ်ဖိန့ၣ်ဒီး ထုးထီၣ်ရၤဝဲတၢ်ကစီၣ်အံၤန့ၣ်လီၤ. သုးက့တၢလီၢ်ကဝီၤနီၤ အတၢ်ဒုးကစီၣ်ပာ်ဖျါဖဲမဟါတနံၤ လဲၤခးဝဲဒုၣ်ဒါသုးမီၤစိရိၤ အတၢ်လီၢ်ယဲၢ်တီၤက့ၤနီၤ. သုးက့တၢန့ၣ် ပကထီၣ်သ့စခါဃီန့ၣ် တနီၣ်ဘၣ်ဘၣ်နီၤ. မ့ၢ်ပကထီၣ်သ့ယၤ အနီၢ်ကွၢ်ကၢ်နၤ နမ့ၢ်တၢ်လၢသုးက့တၢလီၢ်ကဝီၤန့ၣ် ကွၢ်လၢမံၤပူၤအတၢ်တၢ်ဃီန့ၣ် မ့ၢ်ဝဲဒၣ်လၢ တလၢကီၢ်စဲၣ်မးနီၤ တၢ်ကွဲးဖျါတလၢကီၢ်စဲၣ် နမ့ၢ်လဲၤထီၣ်သ့န့ၣ်ဘျီဝံၤဘျီန့ၣ် တၢ်တဲအါထီၣ်အိၣ်သး ယကီၢ်စဲၣ်တဲတၢ်လီၤ ယဖဲက့ၤနီၤ လဲၤထီၣ်သ့န့ၢ်နၤဂၤန့ၣ် ယိၤတဲဝဲဒၣ်တခူၣ်ခၣ်ဘၣ်နီၤ အရေးတကြီးဘၣ်. မၤသးသိခါလၢတရခီၣ်ကီၢ်စဲၣ်တပၤဒီး ချင်းန့ၣ် ဆီသ့ၣ်တဖၣ်န့ၣ် ဖဲပလဲဝါနီၤ ဖဲလဲဝါန့ၣ် အဝဲဒၣ် ကချ့ AA သုးမုၢ်ဒိၣ်ထီၣ်သ့န့ၢ်ဝဲန့ၣ် ခါန့ၣ် တၢ်တဲအါထီၣ်လံမးနီၤ. ခီမ့ၢ် AA န့ၣ် လဲၤသ့န့ၢ်ဝဲန့ၣ် တမ့ၢ်ဒ်ဂၤဘၣ်. တၢ်တီၤန့ၣ်မ့ၢ်တသ့ဘၣ်န့ၣ် အဝဲသ့ၣ်ကလဲၤဒုးတၢ်န့ၣ် အတၢ်လဲၤလဲၤကျဲန့ၣ် ဘျ့ဘျ့ဆှီဆှီတအိၣ်ဘၣ် ကန့ၣ်အဃိန့ၣ် ကဘၣ်သ့ဝဲနီၤ. ဒီးလၢခံလၢလာ်လီၤဒီး တၢ်မ့ၢ်ဘၣ်ဂီၢ်ဘၣ်စးလီၤဒီး မ့ၢ်ဆီကီၢ်စဲၣ်ဒီး ကကဲဝဲဆီတၢ်လီၢ်န့ၣ် ကလဲၤသးကန့ၣ်အဃိန့ၣ် ဒီးလၢန့ၣ်ခီန့ၣ် ပထီၣ်သ့မ့ၢ်န့ၢ်လီၤန့ၣ် လၢခံဒီး တလၢၤကီၢ်စဲၣ်န့ၣ် မ့ၢ်လီၤက့ၤတလၢၤဒံး တူၢ်သံသးတူၢ်သံလၢဝဲဒၣ်ပှၤကညီနံၣ်လၢတလၢၤဒံးအါ ဒီးတကဲဘၣ်နီၤ. တဘျီယကစးတဲလၢသုးက့လွံၢ်နီၤ, သုးက့လွံၢ်န့ၣ် ပလဲၤခးဝဲဒၣ်သုးမီၤစိရိၤတၢ်လီၢ်တတီၤက့နီၤ. ဖဲယ့ၤဖၠူၤကီၢ်ဆၣ်ဒီး ငြိမ်းထွန်းသဝီ အဝဲဒၣ်အုပ်ချုပ်ရေးမှူးမး ပၢပြးခိၣ်နၢ်အဟံၣ်တၢ်လီၢ်တတီၤ ဒုၣ်သုးမီၤစိရိၤအိၣ်ဆီလီၤသး တၢ်လုၢ်နၢ်ခးအဃိန့ၣ် သံဝဲလွံၢ်ဂၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒီလၢတနီ ဒဝဲၢ်ကီၢ်ရ့ၣ်နီၤ ဖဲယ့ၤဖၠူၤကီၢ်ဆၣ်ဖဲ ကျောက်ကညာသဝီဒီးနီၤ ငြိမ်းထွန်းသဝီအဘၢၣ်စၢၤနီၤ ငြိမ်းထွန်းသဝီ ပၢပြးခိၣ်နၢ်အဟံၣ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဟဲအိၣ်ဆီလီၤသးဖဲန့ၣ် အနီၣ်ဂံၢ်နီၣ်ဒွးဂၤ 20 လီၤနီၤ. ကန့ၣ်အဃိန့ၣ် ဖဲအပူၤကွံာ်မဟါလါအ့ဖြ့ၣ် 4 သီ မုၢ်ဟါလီၤ 4 နၣ်ရံၣ်တခီဆၢကတီၢ်န့ၣ် တၢ်လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢသံဝဲလွံၢ်ဂၤန့ၣ် မ့ၢ်လၢ DGRH နီၤ သုးကရၢစံးဝဲအသိး သ့ၣ်ညါဘၣ်န့ၣ်လီၤနီၤ. ငြိမ်းထွန်းသဝီ ပၢပြးခိၣ်နၢ်အဟံၣ်န့ၣ် အိၣ်ဆီလီၤသးဒုၣ်ဒါသုးမီၤစိရိၤ တၢ်လီၢ်တတီၤ ပှၤလဲၤနုာ်လီၤခးလၢတၢ်တဖျးမဲာ်ပူၤနီၤ လၢတၢ်သးပ့ၤနီၣ်သးမးနီၤ. ကန့ၣ်အဃိန့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် ဟူးဂဲၤဝဲဘျီလဲၤဆီလီၤသးန့ၣ် ကကွၢ်ဝဲဒၣ် PDF ဖိသ့ၣ်တဖၣ်အတၢ်ဟူးတၢ်ဂဲၤမးနီၤ တၢ်လဲၤတၢ်က့ၤန့ၣ်. ကန့ၣ်အဃိန့ၣ် PDF ဖိတၢ်လဲၤခးဆိဒီး သံဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ ပလဲၤနုာ်လီၤခးဒုၣ်ဒါသုးမီၤစိရိၤနီၤ ပလဲၤခးဒီးကျိဖးဒိၣ်က့ၤဒီးကျိဖိက့ၤ ကန့ၣ်အဃိန့ၣ် ပလဲၤနုာ်လီၤခးဘူးထိၣ်တံၢ်အဃိန့ၣ် အဝဲဒၣ်ဘၣ်ဝဲန့ၣ်မးနီၤ သံဝဲလွံၢ်ဂၤနီၤ. တၢ်လဲၤနုာ်လီၤခးဒၣ်ဒုၣ်ဒါသုးမီၤစိရိၤန့ၣ် သံဝဲဝံၤအလီၢ်ခံန့ၣ် ပဝဲတၢ်ပၢဆှၢကရူၢ်တပၤန့ၣ် ဂုၤဝဲလီၢ်ခံဝဲန့ၢ်ဂ့ၤဘၣ်ဘၣ်န့ၣ်လီၤ တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်နီၤ. သုးကရၢဖဲန့ၣ်တၢ်န့ၣ် ပာ်ဖှိၣ် သုးပာ်ဖှိၣ်ပာ်ဖျါဝဲဒၣ်န့ၣ် မ့ၢ်လၢဒဝဲၢ်နီၤ Guerrilla Revolutionary နီၤ Force နီၤ DGRF မးနီၤ. ဒီးလၢ ဒဝဲၢ်ကီၢ်ဆၣ်နီၤ ကမျၢၢ်တၢ်ဒီသဒၢသုးပျီကၠါကရၢနီၤ DDPDF နီၤ ဒီးအီၣ်အီသုးဒ့တၢတဒၣ် ဒီး Indian အသုးကရၢလွံၢ် အသုးကရၢလွံၢ်နီၤ တၢ်ပၢဆှၢကရူၢ်သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး လဲၤနုာ်ခးဝဲဒၣ်န့ၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. အဝဲမ့ၢ်သုးက့လွံၢ်လီၢ်ကဝီၤ တၢ်ဒုးကစီၣ်မးနီၤ ခးဝဲဒုၣ်ဒါသုးမီၤစိရိၤသံလွံၢ်ဂၤယမးနီၤ တမ့ၢ်လၢ မြို့သိမ်းတိုက်ပွဲ နာ်က့ဒီး ခးဝဲဒၣ်တနံၤမ့ၢ်သံခံဂၤသၢဂၤလွံၢ်ဂၤယဲၢ်ဂၤန့ၣ် ယံာ်ယံာ်ဘျီဒီးတၢ်လီၤစှၤလီၤစှၤက့နီၤ. ဒီးယကတဲထီၣ်တၢ်ကစီၣ်တဘိန့ၣ် ဘၣ်ဃးလၢ တဲဝဲဒၣ် တၢ်ကစီၣ်န့ၣ် ကွဲးလီၤဝဲဒၣ် ကိၢ်ကိၢ်လၢာ်လၢာ်မးနီၤ ကွဲးလၢ breaking news လီၤမးနီၤ တၢ်ကစီၣ်လၢဂ့ၢ်ဂီၢ်အိၣ်လီၤ. တဲဝဲဒၣ် ကီၢ်ကၠီၣ်တဲၣ်ဒီး ဒုၣ်ဒါသုးမီၤစိရိၤနီၤ စကစ သ့ၣ်တဖၣ်န့ၣ် လၢအတၢ် ညှိနှိုင်းမှု မး ခီပညီလၢအတၢ် အကတိၤတဲသကိးလီၤတၢ်သးပလိာ်လီၤပလိာ်သးမးနီၤ အဆၢဟဲထီၣ်အဃိန့ၣ် ဝ့ၢ်တကူၣ်ဒီးမဲဆီးန့ၣ် ဘၣ်ဃးလၢ MNDAA ကဘီယူၤသ့ၣ်တဖၣ်န့ၣ် ကပျဲယူၤဝဲဒၣ်သၢသီတံၢ်တံၢ်မးနီၤ သၢသီတီၢ်ပူၤန့ၣ် ခီဖျိလၢ တၢ်ဂ့ၢ်တၢ်ကျိၤလၢအဝဲဒၣ်ဂ့ၢ်ဂီၢ်အူမးနီၤ အိၣ်ထီၣ်ဝဲအသိးန့ၣ်နီၤ ကစးထီၣ်ဝဲဖဲခဲမုၢ်ဆ့ၣ်လါအ့ဖြ့ၣ် 8 သီတုၤလၢ လါအ့ဖြ့ၣ်အသီ 10 န့ၣ် ပၣ်မနီၣ်ဘၣ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်ဝဲဒၣ်လၢ အဝဲ ဒုၣ်ဒါသုးမီၤစိရိၤဒီး ကီၢ်ကၠီၣ်တဲၣ်သ့ၣ်မးနီၤ အတၢ်တဲသကိးတၢၣ်ပီၣ်တၢၣ်ပီၣ်လိာ်သးအဂီၢ်န့ၣ် အၢၣ်လီၤလိာ်သးယါန့ၣ်အဃိန့ၣ် ဝ့ၢ်တကူၣ်ဒီးမဲဆီးနီၤ အကဘီယူၤဘၣ်ဃးလၢ လံာ်ကၠီလဲလၢ MNA နီၤ တၢ်လၢန့ၣ် Myanmar လီၤမးနီၤ N ဖျၢၣ်ဒီး National ဘၣ်နီၤ Myanmar National Air Force မး မ့ၢ်တဲယဲမးနီၤ ယါန့ၣ်အဃိန့ၣ် အဝဲ အကဘီယူၤသ့ၣ်တဖၣ်န့ၣ် အဝဲဃ့ဝဲန့ၢ်ဝဲ ခီပညီဃ့န့ၢ်ဝဲခဲကီၢ်ကၠီၣ်တဲၣ်မးနီၤ ကဟဲယူၤကၠီလီၤဖဲမဲဆီးန့ၣ် ဘျီန့ၣ် အတၢ်ပညိၣ်န့ၣ် တဲဝဲဒၣ်လၢန့ၣ်မးနီၤ တၢ်ပညိၣ်လၢလံာ်ဖံးပူၤတကွဲးဖျါန့ၣ် ဘၣ်ခးတယါမး ကမ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤလၢအအိၣ်ဝဲလၢမၠၣ်ဝတံၤဝ့ၢ်ပူၤသ့ၣ်တဖၣ်န့ၣ် အဝဲဒၣ်ကဆှၢပူၤဝဲနီၤ မၠၣ်ဝတံၤန့ၣ် ကလီၤတၢ်တၢ်မး ဒ်သိးတၢ်ကစီၣ်ပာ်ဖျါန့ၣ် ဘၣ်မနုၤလဲၣ်ဒီး အိၣ်ထီၣ်က့ၤလၢဝဲ 275 နီၤ 275 အသုးကလၢၤတဖျၢၣ်လီၤနီၤ 275 တဖျၢၣ်ယံာ်ဒီး လၢဝဲဒၣ် မြို့မရဲစခန်း နီၤ လၢ မၠၣ်ဝတံၤဝ့ၢ်ပူၤ အ မြို့မရဲစခန်း က့ၤဒီး ခံမံၤမံၤလၢ လ့က့ၢ်ကီးတပၤန့ၣ် သုးကလၢၤအိၣ်တဖျၢၣ်ယံာ်ဒီး အိၣ်လီၤတၢ်သၢတဖျၢၣ်န့ၣ်နီၤ တၢ်သၢဖျၢၣ်န့ၣ်မ့ၢ်လၢ မၠၣ်ဝတံၤဒီး နဆီၣ်ဆ့ၣ်နီၤအ့စ့လီၤနီၤ အိၣ်ဒံးက့ၤဝဲစ့ၢ်တၢ်ဖီခိၣ်လၢ မတၤလဲၣ်လၢ အူကြံၣ်ထးလၢနပၤလၢထံကပျၢၤလဲၣ်နီၤ လၢစခန်းန့ၣ်အိၣ်ဒံးမးနီၤ တၢ်ကစီၣ်န့ၣ်ဟးထီၣ်န့ၣ် ယကွၢ်လၢပှၤတဲတၢ်ကစီၣ်က့န့ၣ် ပှၤ post လီၤက့န့ၣ် ကွၢ်ဒီးလၢပှၤ comment ဒၣ်န့ၣ် ယက့ၤကွၢ်န့ၣ် တဲဝဲဒၣ် လၢထံကပျၢၤသုးကလၢၤဘျီန့ၣ် ပှၤထီၣ်သ့ဝဲဒၣ်တဘျုးသီဖိဒံးယဘၣ်နီၤ တၢ်ထီၣ်ဖဲမုၢ်နံၤဖဲလဲၣ်နီတဘျီလၢၤဘၣ် တန့ၢ်ဒံးဘၣ်လဲၣ်တဒၣ် ခီပညီတဲဝဲလၢ KTLA သုးတဖုမးနီၤ ထီၣ်သ့တန့ၢ်ဒီး ပှၤဒီးပှၤထီၣ်သ့စခန်းန့ၣ် တဘျုးဖျၢၣ်န့ၣ် စခန်းဖးဒိၣ်လၢ တၢ်ဘံဝါစခန်းန့ၣ် တမ့ၢ်တၢ်စခန်းကလိကလးမးနီၤ တၢ်လၢဘံဝါစခန်းကွၢ်လၢ သ့န့ၢ်ဝဲလၢခံကတၢၢ်ဖဲ န့ၢ် 357 မးနီၤ ဒီးပယီၤကိသုးကလၢၤန့ၣ် န့ၢ်တၢ်စုကဝဲၤတစှၤဂၤနီၤ ဘူးကထီၣ်ထိၣ်ညီလၢပှၤသ့ဝဲလၢ ရခၢၣ်ကီၢ်စဲၣ်တပၤလၢကဆ့ၣ်ကီၢ်စဲၣ်တပၤက့နီၤ ဖးအါညါယမးနီၤ ကန့ၣ်အဃိန့ၣ်လၢ အဝဲဒၣ်ထံကပျၢၤစခန်းန့ၣ်ဒီး ဘၣ်လၢ အိၣ်ပတုာ်အီၤနီၤခါန့ၣ် ယဆိကမိၣ်လၢတၢ်လၢအိၣ်ပတုာ်န့ၣ် ကျိချံပှၤသၣ်တဘၣ်ဘၣ်နီၤ အဝဲသ့ၣ်က KTLA ဒီး ပှၤဟ့ၣ်အတၢ်ကျိချံပှၤသၣ် တအိၣ်ယဲၢ်နီၤ အိၣ်လီၤလၢတဝီဖိမၤစၢၤဒီး မၤစၢၤတဘျီခါ ခးမ့ၢ်ကၠီလီၤဒီးဝံၤဖဲန့ၣ်လဲၣ် အိၣ်ဒီးမၤစၢၤတၢ်ကျိ ဟးတၢ်က့မ့ၢ်န့ၣ်လီၤဒီးပှ့ၤဒီးပှ့ၤဒီးခးဒီးယဲၢ်န့ၣ် တၢ်န့ၣ်ဒုးလူၤချံချုးဘၣ်နီၤ ကဘၣ်အိၣ်ဒီး budget မးနီၤ ကဘၣ်ဒီးက့ အိၣ်တယဲၢ်ဘၣ်ကျိချံန့ၣ် ဘၣ်အိၣ် special လဲၣ် နကမၤလၢဘျီနကဘၣ်မၤလၢန့ၣ်နီၤ တဘျီန့ၣ် ဒုၣ်ဒါသုးမီၤစိရိၤတၢ်စုကဝဲၤန့ၣ် မ့ၢ်န့ၢ်ဘၣ်ဒီး ယၤသူၣ်လၢနဲၣ်ကိၣ်လၢနဲၣ်နီၤ အဝဲဒၣ်ယၤသူၣ်အဝဲဒၣ်ခဲအံၤမ့ၢ်ကၢ်ဒီးကဲလၢပတၢ်လီၤဒီး ပဒုးလီၤဒီးသိဒီးညၣ်ညၣ်ဒီးသိကၠီလီၤသးဖဲန့ၣ်မံဘၣ်မးနီၤ ကန့ၣ်အဃိန့ၣ် တၢ်ကစီၣ်ဝဲန့ၣ် တဲလၢခိၣ်ကိၣ်လၢာ်လၢာ်နီၤ ပာ်ဖျါထီၣ်ဝဲဒၣ် ယကွၢ်တၢ်ကစီၣ်န့ၣ် ပှၤ post လီၤဝဲတၢ်ကစီၣ်တနံၤကိးခါဒဲးလီၤနီၤ ကန့ၣ်အတၢ်ပညိၣ်န့ၣ် မ့ၢ်ဝဲဒၣ်လၢကဆှၢက့ၤဝဲဒၣ်လၢအပှၤမၤတၢ်ဖိမး ခီပညီပှၤမၤတၢ်ဖိန့ၣ် လၢပှၤမၤတၢ်ရူလၢတ့ လၢဝါကၢ်သ့ၣ်တီသ့ၣ် ပှၤဒုၣ်ဒါသုးမီၤစိရိၤအပှၤသ့ၣ်တဖၣ်မးနီၤ ကပၣ်ဃုာ်ဝဲကၠီဒီး အဝဲဒၣ်ခိၣ်အနၢ်လၢအဒိၣ်ထီၣ်လၢကီၢ်ရ့ၣ်ခိၣ်အကီၢ်နၢ်ခိၣ်ဧါ ဒီးအသုးခိၣ်သုးနၢ်လၢအသုးကလၢၤလၢ အဝဲဒၣ် တပာ်လီၤတၢ်စုကဝဲၤဒံးဘၣ်ကျါန့ၣ် ပထီၣ်ဘၣ်န့ၣ် အဝဲဒၣ်ပှၤကစံၣ်ဒီးရလီၤမး အဝဲဒၣ်အတၢ်အိၣ်သးတကစၢ်န့ၣ် ပှၤမ့ၢ်ပာ်လီၤတၢ်စုကဝဲၤလဲၤလူၤ အဝဲဒၣ် 275 နီၤ 275 အသုးကလၢၤဘျီန့ၣ် ပှၤမ့ၢ်ပာ်တၢ်စုကဝဲၤန့ၣ် တပာ်ဝဲဘၣ်နီၤ ညံန့ၣ်တဘၣ်မး ခီဝဲဒၣ်ခဲန့ၣ် ညံန့ၣ်တန့ၢ်ဘၣ်န့ၣ် အဝဲသ့ၣ်န့ၣ် ကစံၣ်အီၤလၢ ကီၢ်ကၠီၣ်တဲၣ်တပၤဒီး ကဒိးထီၣ်ဝဲကဘီယူၤဒီးကက့ၤဝဲန့ၣ်နီၤ ကဘီယူၤဝဲဒီး ကဘီယူၤဖးဒိၣ်ဒီး ပှၤဒိးတြီလၢ 100 100 ဘျဲၣ် 100 ဘျဲၣ်မးနီၤ 100 ဘျဲၣ်ဒီးန့ၣ် ဝဲသၢသီထီၣ်ပူၤဒံးဒီး တနံၤမ့ၢ်လဲၤဝဲဒၣ်ခီၣ်တိၢ်ခီၣ်ပၠး လဲၤလဲၤက့ၤလဲၤက့ၤလဲၤက့ၤဒီး တနံၤန့ၣ်လဲၤန့ၢ်ဘျုးဝီဒီး နမဲဆီးဒီးဝ့ၢ်တကူၣ်ဒီး ကအိၣ်ပှဲၤမုၢ်နံၤဒီး ပၢ်န့ၣ် ကဘီယူၤခါသ့ၣ်ညါလၢၤဘၣ်နီၤ ယူၤကချ့ဧါ မ့ၢ်လၢညါပဝဲပဒိးဘၣ်က့န့ၣ် ဖၣ်ပူၣ်ဒီးဖးအါန့ၣ် 45 မံးနံးမးနီၤ မံးနံး 30 sorry ဖးအါဒီးအဝဲဒၣ်ဖၣ်ပူၣ်န့ၣ် မံးနံး 30 မးနီၤ မ့ၢ်မီလမံၤန့ၣ် 45 မံးနံး ဝ့ၢ်တကူၣ်န့ၣ် 45 မံးနံးနီၤ ဖၣ်ပူၣ်ဒီးဝ့ၢ်တကူၣ်န့ၣ် မ့ၢ်ကန့ၣ်အသိးန့ၣ် မ့မ့ၢ်လၢမၠၣ်ဝတံၤဒီးလၢဝ့ၢ်တကူၣ်ဒီး ပၢ်န့ၣ်အကတၢၢ်တနၣ်ရံၣ်လီၤနီၤ တနၣ်ရံၣ်အိၣ်တဝဲခဲလီၤ တၢ်ထံၣ်လိာ်န့ၣ် ယပီၣ်လီၤထီၣ်သီ ကဘီယူၤန့ၣ် ကယူၤချ့ထီၣ်တကဲနီၤ ကဘီယူၤဖးဒိၣ်န့ၣ် ကမ့ၢ်လဲၤဝဲခီၣ်ဒ့ခီၣ်ပၠးတနံၤနီၤ ကလဲၤဝဲန့ၢ်ဝဲအဘျီ ပၢ်န့ၣ်အကတၢၢ် ခံဘျီသၢဘျီန့ၣ်မးနီၤ တၢ်နကထီၣ်ဒိးဒီးကဘီယူၤ ကဘီယူၤချ့ဝဲဆၣ် နကထီၣ်ဒိးဒီး နကသီၣ်တၢ်ဖိတၢ်လံၤန့ၣ် နီၢ်ကတၢၢ်နက့ၤဒ်လီၤ နကကၠိလီၤဒီးနီၤ အကတံၢ်တၢ်တၢ်ကန့ၣ်မးနီၤ အဝဲန့ၣ်ဒ် မၠၣ်ဝတံၤအဝ့ၢ်ဒ်အကလီၤက့ၤလၢပဝဲဒၣ် ကီၢ်သူလ့ၤအစုပူၤမးနီၤ ဒီးတၢ်ကစီၣ်န့ၣ် ဖီၣ်လီၤပထံၣ်ဘၣ်ဒိၣ်ထီၣ်လံနီၤ အမ့ၢ်ဝဲဒၣ်လၢ ပှၤကညီကီၢ်ဒီးပှၤကညီဘၣ်န့ၢ်က့ၤလီၤနီၤ အဝဲန့ၣ် ရၤမတံနီၤ ပှၤကညီလၢရၤမတံ ရၤမတံဒီးမ့ၢ်န့ၢ်က့ၤနီၤ ကီးတရံးမ့ၢ်န့ၢ်က့ၤဒီး ဖၣ်ပူၣ်မ့ၢ်န့ၢ်က့ၤဘျီဒီး အဝဲဒၣ် ဖၣ်ပူၣ်မ့ၢ်န့ၢ်က့ၤလီၤဒီး ပတဲလၢကီၢ်သူလ့ၤန့ၣ် န့ၢ်တဲတၢ်သ့မးနီၤ နီၢ်နီၢ်န့ၣ် အပှၢ်အဒိၣ်ကတၢၢ်န့ၣ် ဖၣ်ပူၣ်န့ၣ်, ဖၣ်ပူၣ်န့ၣ် ပဘၣ်တိစၢၤမၤစၢၤဆူၣ်က့ၤ, အဘၣ်မနုၤလဲၣ်န့ၣ် ဖၣ်ပူၣ်ဝ့ၢ်ဖၣ်ပူၣ်န့ၣ် ပယီၤန့ၣ်ပာ်ဒိၣ်ဝဲယဲၢ်, ဘၣ်မနုၤလဲၣ်န့ၣ် တၢ်ပၢၢ်ဆၢခဲတၢ်ခီၣ်ထံးန့ၣ် ဖဲဝ့ၢ်ဖၣ်ပူၣ်လီၤမး, မ့ၢ်တဲတၢ်ကတိၤလၢန့ၣ် ဒ်သိးပအါဂၤတဲမးနီၤ, စီၤဘၣ်အူကၠံစးထီၣ်တၢ် တၢ်ပၢၢ်ဆၢန့ၣ် တၢ်ကတိၤလုၢ်ထံလၢအပာ်လီၤဝဲန့ၣ် စးထီၣ်ဝဲရဲၣ်ကျဲၤခီၣ်ထံးန့ၣ် ဖဲဖၣ်ပူၣ်န့ၣ်လီၤနီၤ, ဖဲန့ၣ်အဆၢကတီၢ်ဖဲတၢ်ဒုးခံဘျီတဘျီဝံၤဘျီ တၢ်ဒုးခံဘျီတဘျီဝံၤနီၤ, ပှၤစးထီၣ်က့ၤဝဲဒၣ် ကီၢ်သူလ့ၤတၢ်မနုၤ ကီၢ်သူလ့ၤဖဲန့ၣ်ဆၢကတီၢ်မးတကိးလၢကီၢ်သူလ့ၤဘၣ် ကိးလၢ volunteer နီၤ, အပသ့ၣ်ညါန့ၣ် မိၢ်ပၢ်ဖံဖုတဲဂ့ၤပှၤန့ၣ် volunteer အစိၤန့ၣ် ဝဲပပၢ်န့ၣ် အိၣ်ဖျဲၣ်ထီၣ်ဖဲဆၢကတီၢ်ဖဲန့ၣ်ခါန့ၣ်လီၤ. ကန့ၣ်အဃိပပၢ်န့ၣ်ညါန့ၣ်ဘၣ်ကိးလၢ volunteer န့ၣ် ပတဲဝဲ, ဖဲန့ၣ်ဆၢကတီၢ်န့ၣ် ကီၢ်သူလ့ၤစးထီၣ်စီစီန့ၣ် volunteer အစိၤန့ၣ် ဃ့ဒိၣ်မးကဲလီၤနီၤ, အဝဲန့ၣ် ဃ့ဝဲနီၤ, တၢ်ကဘၣ်ဃ့ မ့ၢ်တဃ့ဘၣ်န့ၣ်ဒီး ဘၣ်မနုၤလဲၣ် စီၤဘၣ်အူကၠံဒီး ကဒဲကဒဲနီၤ အသးထဲကလီၢ်မးနီၤ, အဝဲဒၣ်လၢညၣ်ကျါန့ၣ် လဲၣ်ဟဲထီၣ်အဃိန့ၣ် ဖုစီၤဘၣ်အူကၠံဒီး ကဘၣ်သံအခီလီၤလီၤလၢဒုၣ်ဒါစုနီၤ, ကန့ၣ်အဃိန့ၣ် မ့ၢ်ဝဲတဲတၢ်လၢတၢ်သ့ၣ်တဖၣ်န့ၣ် ပှၤသ့ၣ်ညါကွၢ်မးနီၤ, ခီဖျိလၢဝဲသုးခိၣ် ဝဲဒၣ်သုးခိၣ်ကျၢၢ်ဖုဘိမြးမးနီၤ, အဝဲထိန်းဝဲမးနီၤ, မ့ၢ်တထိန်းဝဲယဲၢ်တဘၣ်န့ၣ် တဂၤတဂၤန့ၣ် ကမၤသံဒိၣ်သးလၢာ်ဖဲန့ၣ် လိၣ်ကီဝဲဒၣ်အနါအိၣ်ဒီးလၢ အိၣ်ဝဲလၢဒုၣ်ဒါသုးမီၤစိရိၤစုဒုၣ်တဖၣ်မုာ်, တၢ်လၢညါညါန့ၣ်နီၤ, လၢခဲအံၤန့ၣ်တတဲလၢၤဘၣ် လၢညါန့ၣ်အိၣ်ဝဲမုာ်နီၤ, မ့ၢ်ကဲဘၣ်ဝဲဒၣ်မီၤစိရိၤအပျဲၢ်န့ၣ် တၢ်ဘၣ်မုာ်ညါန့ၣ်အဃိန့ၣ် အဝဲဒၣ်လၢာ်လၢညၣ်အကျါဟဲထီၣ်ဘျီန့ၣ်ဒီး ပခိၣ်ပနၢ်လၢအလုၢ်အပှ့ၤဒိၣ်သ့ၣ်တဖၣ်န့ၣ်ဒီး ကဘၣ်ဟ့ၣ်လီၤကွံာ်အသးမးနီၤ, ကန့ၣ်အဃိ ဝ့ၢ်ဖၣ်ပူၣ်န့ၣ် ခဲအံၤန့ၣ် ပမ့ၢ်န့ၢ်ဘၣ်က့ၤဝ့ၢ်ဖၣ်ပူၣ်န့ၣ် ဘၣ်တဲလၢန့ၣ် ပတၢ်အောင်မြင် ပတၢ်မုၢ်လၢ် ပတၢ်ပညိၣ်ဖီၣ်တၢ်န့ၣ် န့ၢ်တဝၢ်လဲၣ်, ဖၣ်ပူၣ်ဝ့ၢ်လၢပှၤမ့ၢ်န့ၢ်န့ၣ် တော်လှန်ရေးအစကန့ၣ် ဖၣ်ပူၣ်ကမးနီၤ, အန့ၣ်လၢပယီၤတၢ်စီၣ်ဝဲၤကျိၤသန့န့ၣ် အကွဲးလၢန့ၣ်ထံၣ်ဘၣ်ခဲလၢာ်လီၤနီၤ, တၢ်ပၢၢ်ဆၢတၢ်ခီၣ်ထံးဖဲဖၣ်ပူၣ်မးနီၤ ဘၣ်တဲယဲၢ်မးနီၤ ဒီးတၢ်ကစီၣ်န့ၣ် တၢ်ကစီၣ်ခဲလၢာ်အိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.